ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမး 14 သီနီၤ 2024 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တၢ်ကစီၣ်ခိၣ်တီအိၣ်ဝဲဒၣ်သၢထံၣ်နီၤ. တၢတထံၣ်န့ၣ် မ့ၢ်လၢသုးက့ဃုနီၤ ဖဲယ့ကီၢ်ဆၣ်ဆီတီၤ တိၤတၢ်သမံသမိးတြဲၤ ယ့ဘလူသုး လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤသံဝဲခံဂၤ တၢ်ကစီၣ်ပာ်ဖျါတခါနီၤ. ခံထံၣ်တထံၣ်န့ၣ်မ့ၢ်လၢ မိၢ်မီၢ်ကီၢ်ဆၣ်နီၤပူၤနီၤ ဖဲဒၤစဲ သုးကလၢၤ KIA ထီၣ်မၤန့ၢ်ဝဲဒၣ် သုးကလၢၤတဖျၢၣ်ဒီးနီၤ လၢမိၢ်မီၢ်ကီၢ်ဆၣ်ပူၤတပၤ ဒီးလၢအဝဲတဖျၢၣ်န့ၣ်မ့ၢ်လၢဖးကၤလီၢ်ကဝီၤနီၤ KIA န့ၣ် ကဆ့ၣ်သုးမုၢ်ဒိၣ်န့ၣ် ထီၣ်သ့နီၣ်ဒုၣ်ဒါသုးမီၤအသုးကလၢၤဖဲန့ၣ်တဖျၢၣ်နီၤ တၢ်ကစီၣ်တခါဒီးနီၤ. မ့ၢ်ဝဲဒၣ်လၢကဆ့ၣ်ကီၢ်ဆၣ်န့ၣ် ထီၣ်သ့ဝဲတၢ်စခါခံတီၤနီၤ ဝဲဒၣ်လၢ သုးက့ကုပၢပြးလီၢ်ကဝီၤန့ၣ်မ့ၢ်လၢယ့ဘလူ ထီၣ်ခးဝဲဒၣ်ဒုၣ်ဒါသုးမီၤစိရိၤအတၢ် အတိၤနီၤ တၢ်မုၢ်တြဲၤ ဒီးကတဲဆိလၢယ့ကီၢ်ဆၣ်နီၤ ဖဲဆီတီၤတဒါ ဒုၣ်ဒါသုးမီၤစိရိၤအတၢ်သမံသမိးတြဲၤတၢ်လီၢ်တတီၤန့ၣ်နီၤ ယ့ဘလူသုးကရၢတဖၣ်လဲၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤပှၤန့ၣ် သံဝဲခံဂၤအအိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တလၢၤကီၢ်စဲၣ်ဖဲယ့ကီၢ်ဆၣ်ဆီတဒါ ဒုၣ်ဒါသုးမီၤစိရိၤအတၢ်သမံသမိးတြဲၤလဲၤနုာ်လီၤခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤ အပှၤသုးဖိန့ၣ်သံဝဲဒၣ်ခံဂၤနီၤ ဒီးဘၣ်ဒိဝဲဒၣ်လွံၢ်ဂၤအိၣ်ဝဲဒၣ်န့ၣ် ယ့ဘလူအခိၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါမၤရှး 14 သီဂီၤခီနီၤ ဖဲဆီတီၤတဒါ တၢ်သမံသမိးတြဲၤတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသး အတၢ်သမံသမိးတြဲၤတၢ်န့ၣ် ပှၤလဲၤနုာ်လီၤခးဝဲဒၣ်ဒီး ခ့ဂီၢ်ခ့ပီၤတၢ်ခးလိာ်သးကဲထီၣ်ဝဲဒၣ်အိၣ်ဝဲဒၣ်န့ၣ် ယ့ဘလူအခိၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. လၢဝဲဒၣ်ယ့ဘလူသုးကရၢတပၤန့ၣ် အဝဲလဲၤနုာ်လီၤထံကီၢ်န့ၣ် အိၣ်ဒၣ်ဝဲကါသရဲဘျီ လဲၤနုာ်လီၤခးဝဲဒၣ်နီၤ. လဲၤနုာ်လီၤခးဝဲဒီးန့ၣ် ဒုၣ်ဒါသုးမီၤစိရိၤပှၤန့ၣ် ထံၣ်ဝဲလၢခးဘၣ်ဝဲန့ၣ် ခးဘၣ်ဝဲမုၢ်မုၢ်နီၢ်နီၢ် အိၣ်ဝဲလွံၢ်ဂၤယဲၢ်ဂၤနီၤ. တၢ်လွံၢ်ဂၤယဲၢ်ဂၤန့ၣ် ခးန့ၣ် တၢ်သံဝဲဒၣ်ခံဂၤနီၤ. ဒီးအဝဲအဂၤသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးနးနးကလဲာ်မးနီၤ. ဒီးမ့မ့ၢ်လၢသုးဝါန့ၣ် ထၢဝဲတချုးဘၣ်နီၤ. တၢ်ခးလိာ်သးကဲထီၣ်ခံခီပၤလၢအဃိန့ၣ် မ့မ့ၢ်လၢယ့ဘလူသုးကရၢတပၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်တဂၤနီၤ လၢတၢ်ဘၣ်ယိၣ်တအိၣ်ဘၣ်န့ၣ်လီၤနီၤ. အဝဲမ့ၢ်တၢ်ဒုးကစီၣ်ဖုၣ်ဖုၣ်ကိာ်တဘိလၢအဝဲဒၣ်သုးက့ဃုလီၢ်ဝဲလၢယ့ဘလူနီၤ ယ့ကီၢ်ဆၣ်ကိာ်ပူၤနီၤ တၢ်လီၢ်တခါဒုၣ်ဒါသုးမီၤစိရိၤ အတိၤက့ၤတတီၤ ပှၤလၢနုာ်ခးခဲကနံၣ်နီၤ တၢ်ကစၢ်န့ၣ် ပှၤထီၣ်သ့တန့ၢ်ယဘၣ်နီၤ ဘၣ်သ့မၤဖျိကတိၤမၤသီၣ်တဲခဲလၢာ်န့ၣ် အဝဲမ့ၢ်တၢ်ကစီၣ်တခါနီၤ. ဒီးယကစးတဲဘၣ်ဘၣ်ဒီးလၢ ကဆ့ၣ်ကီၢ်ဆၣ်တၢ်ဒုးကစီၣ်အခံဘီနီၤ. တၢတဘိန့ၣ် ယကတဲဆိလၢတၢတဘိန့ၣ်လၢ ဖးကၣ်နီၤ. ဖဲဖးကၣ်နီၤ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ KIA သုးမုၢ်ဒိၣ်သုးပာ်ဖှိၣ်တဖၣ် ထီၣ်သ့န့ၢ်ဝဲနီၤ. ဖဲကဆ့ၣ်ကီၢ်ဆၣ်ဝဲ မိၢ်ည့ကီၢ်ရ့ၣ် ဖးကၣ်ဒီးနၢ်မီၢ် အဂီၤထံးနီၤ ဒုၣ်ဒါသုးမီၤစိရိၤအသုးကလၢၤလီၤန့ၣ် ကိးဝဲလၢ တၢ်သိထီၣ်နီၤ စ့ၢ်ကီးသုးကလၢၤ တၢ်သိထီၣ်န့ၣ်မ့ၢ် အမံၤယဲၢ်န့ၣ်လၢၤဘၣ်နီၤ. ဖဲလါမၤရှး 13 သီအနံၤနီၤ ဂီၤခီ 10 နၣ်ရံၣ်တခီဆၢကတီၢ်န့ၣ် ကဆ့ၣ်သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ်အိၣ်ဝဲဒၣ်န့ၣ် မ့ၢ်လၢကဆ့ၣ်သုးမုၢ်ဒိၣ် သုးက့ဃုတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တၢ် 3000 နီၤ ဒုၣ်ဒါသုးမီၤစိရိၤအသုးကလၢၤ ပှၤထီၣ်သ့န့ၢ်ဝဲဒၣ်န့ၣ် ဖဲဂီၤခီ 11 နၣ်ရံၣ်တခီဆၢကတီၢ်နီၤ KIA သုးမုၢ်ဒိၣ် ပှၤလၢဘၣ်မူဘၣ်ဒါတဂၤ ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် ပှၤန့ၢ်ဝဲတၢ်ဖိတၢ်လံၤဒီး အဝဲဒၣ်ဖီၣ်သမူဝဲဒုၣ်ဒါသုးမီၤစိရိၤပှဲၤဂၤလဲၣ်န့ၣ် တၢ်ပာ်ဖျါတအိၣ်ဝဲဒံးဘၣ်နီၤ. လၢမုၢ်နၤခီလံန့ၣ် အဝဲဒၣ်တၢ်ဒုးကဲထီၣ်ဝဲဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဃ့ၢ်ထီၣ်ဝံၤလီၤနီၤ. တၢ်လဲၤနုာ်ခးဝဲဒၣ် တၢ်လီၢ်ဖဲန့ၣ်အိၣ်ဝဲဒၣ် တၢ်ဝးတၢ်ကိနီၤ တၢ်ဝးတၢ်ကိ သ့ၣ်တဖၣ်နာ်က့န့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်အဂၤ 10 လီၤနီၤ တၢ်လီၢ်တတီၤန့ၣ်. ဖဲတၢ်လီၢ်တတီၤန့ၣ် KIA သုးမုၢ်ဒိၣ်သ့ၣ်တဖၣ်လဲၤထီၣ်ရှဲလ့မၤပျီဝံၤအလီၢ်ခံ လၢသဝီတကပၤန့ၣ် ဒုၣ်ဒါသုးမီၤ လၢ ပမၤရှဲပျီဝံၤပၢဆှၢလၢသဝီ အဝဲဒၣ်ဒူသဝီဖိသ့ၣ်တဖၣ်န့ၣ် ဟဲက့ၤနုာ်လီၤက့ၤအိၣ်လၢသဝီပူၤန့ၣ်နီၤ အတပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် KIA သုးမုၢ်ဒိၣ်သ့ၣ်တဖၣ်လဲၤထီၣ်ခးဝဲလၢပူၤကွံာ်လၢလါမၤရှးအသီ 10 လံနီၤ. လဲၤနုာ်ခးဝဲန့ၣ် ပဃၣ်ဝဲဒၣ်တၢ်အီၣ်တၢ်အီကျဲ အကျဲအကျိၤသ့ၣ်တဖၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကျဲန့ၣ်နီၤ. တၢ်ဒုးကဲထီၣ်ဝဲဒၣ်အဆၢကတီၢ်န့ၣ် ဖဲ စးထီၣ်ဝဲလၢလါမၤရှးအသီ 10 န့ၣ် ဖဲဖးကၣ်ကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤ တၢ်လီၢ်ခံတီၤနီၤ ခးကၠိဃီၤကၠီဝဲကျိဖးဒိၣ်န့ၣ် တၢ်လီၤတဲာ်ဘၣ်လၢ လၢၢ်လၢအခီမနံၤနီၤ, လၢၢ်လၢအခီမနံၤအဝ့ၢ်ပူၤနီၤ, လၢအကရၢၢ်ကိးပူၤနီၤ, လီၤတဲာ်ဘၣ်ဖဲန့ၣ် ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိလွံၢ်ဂၤနီၤ, ဒီးဘၣ်ဒိဝဲဒၣ်တဂၤနးနးကလဲာ်န့ၣ် ပာ်ဖျါဝဲလံန့ၣ်လီၤနီၤ. ဖဲဖးကၣ်ကျဲနီၤ တုၤလၢဝ့ၢ်ခးနီၤ နၢ်တဲာ် တၢ်မခၣ် ကသဲတီၣ် ကသဲကစၢၢ်မးနီၤ, ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် လၢအပူၤကွံာ် လၢလါမဟါတဘ့ၣ်မး လၢလါ February ကတီၢ်ကဝီၤန့ၣ် တၢ်ထီၣ်သ့န့ၢ်ဝဲခဲလၢာ်လံန့ၣ် ပာ်ဖျါဝဲဒၣ်န့ၣ်လီၤ. ကချ့ၣ်သုးမုၢ်ဒိၣ်န့ၣ် ထီၣ်သ့န့ၢ်စခါတစှၤဂၤလဲၣ်နီၤ, ဒီးဝ့ၢ်န့ၣ်ကသ့ဝဲန့ၣ် တဘျုးဖျၢၣ်လံက့နီၤ. ဒီးတခါအံၤ ဖဲတနံၤညါနီၤ တၢ်ကစီၣ်ခါနီၤ, တခါန့ၣ် မိၢ်မိၢ်နီၤ, sorry, ဗန်းမော်, လၢဗန်းမော်ကီၢ်ရ့ၣ်န့ၣ် ဖဲမိၢ်မိၢ်ကီၢ်ဆၣ်အကိပူၤနီၤ, ဒုၣ်ဒါသုးမီၤစိရိၤအသုးကလၢၤမံၤလၢ ဒၣ်စဲနီၤ အသုးကလၢၤတၢ်တီၤ ကချ့ၣ်သုးမုၢ်ဒိၣ်ထီၣ်သ့န့ၢ်ဝဲဒၣ်နီၤ. ကချ့ၣ်ကီၢ်ဆၣ်ဖဲဗန်းမော်ကီၢ်ရ့ၣ် ဖဲမိၢ်မိၢ်ကီၢ်ဆၣ်အကိပူၤ ဖဲဒၣ်စဲ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်အံၤန့ၣ်နီၤ, ကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် လဲၤထီၣ်သ့န့ၢ်ဝဲဒၣ်ဒီး သ့ၣ်ညါလၢကချ့ၣ်သုးမုၢ်ဒိၣ် ဂဲၤထီၣ်တၢ်ကစီၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါမၤရှး 14 သီ ဂီၤခီ 8 နၣ်ရံၣ်ဘျဲၣ်အဆၢကတီၢ်နီၤ, ဖဲဗန်းမော်ကီၢ်ရ့ၣ် မိၢ်မိၢ်ကီၢ်ဆၣ် ဖဲဒၣ်စဲ ဒုၣ်ဒါသုးမီၤစိရိၤအသုးကလၢၤအံၤ ပဝဲဒၣ် တၢ်ပၢဆှၢကရူၢ်ကရၢမ့ၢ်လၢ KIA ကချ့ၣ်သုးမုၢ်ဒိၣ်ဒီးအသုးပာ်ဖှိၣ်နီၤ KPDF သ့ၣ်တဖၣ် လဲၤထီၣ်သ့န့ၢ်ဝဲဒၣ်ဒီးနီၤ, ဒီးသုးဒုၣ်ဒါသုးမီၤစိရိၤတကပၤန့ၣ် ခးတပျုၢ်တပျီၤလီၤဝဲကျိဖးဒိၣ်အါအါဂီၢ်ဒီး ကဘီယူၤသ့ၣ်တဖၣ်ခးလီၤတၢ်အိၣ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒၣ်စဲ ဒုၣ်ဒါသုးမီၤစိရိၤအသုးကလၢၤအံၤန့ၣ် ထီၣ်သ့န့ၢ်ဝဲဒၣ် ဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ်ဒုၣ်ဒါသုးမီၤ အဒ်သိးစခါဖဲပှၤထီၣ်သ့န့ၢ်ဝဲန့ၣ်နီၤ, လၢအပူၤ လၢမုၢ်ဟါလီၤထိးန့ၣ် ကချ့ၣ်သုးမုၢ်ဒိၣ်သ့ၣ်န့ၣ် နုာ်လီၤမးနီၤ, ဟဲနုာ်လီၤဒီဒူၣ်ထၢန့ၣ် ပှၤသ့ၣ်ညါဝဲလၢ ပှၤကထီၣ်သ့စခါဖျၢၣ်န့ၣ် ဘၣ်ဆၣ်နာ်က့ ဒုၣ်ဒါသုးမီၤစိရိၤနာ်က့န့ၣ် အသုးစ့ၢ်ကီးသ့ၣ်တဖၣ်န့ၣ် ဟဲအိၣ်ဆှံနုာ်အသးအါဂီၢ်စ့ၢ်မးနီၤ, ပှၤဆိကမိၣ်ဝဲဒၣ်လၢ စခါန့ၣ် ဘၣ်ဒီးပှၤထီၣ်သ့တန့ၢ်ယဲမးနီၤ ပှၤဆိကမိၣ်ယဲမး, ဘၣ်ဆၣ်နာ်က့ဖဲတဂီၤညါ ဂီၤခီ 8 နၣ်ရံၣ်အဆၢကတီၢ်န့ၣ် ပှၤသ့န့ၢ်ဝဲလံန့ၣ်လီၤ. ဆၢကတီၢ်ခဲအံၤ ဖဲဗန်းမော်ကီၢ်ရ့ၣ် ဖဲဗန်းမော်ကီၢ်ဆၣ်အကိပူၤန့ၣ်ဒီး တၢ်လီၢ်န့ၣ်ဝဲလၢ ခိၣ်နမၣ်တၢ်စခါနီၤ, ငါးမိုင်ဂိတ်စခန်း, နဖၣ်တၢ်စခန်းဒီး ဗန်းမော်ထောင်တၢ်စခန်း တၢ်သ့ၣ်တဖၣ်န့ၣ် ပှၤသ့န့ၢ်ဝဲဝံၤလံန့ၣ်လီၤ. ဖဲဗန်းမော်ကီၢ်ဆၣ်အကိပူၤန့ၣ် တၢ်ကသ့န့ၢ်ဝဲန့ၣ် အိၣ်ဒၣ်ဝဲဗန်းမော်ဝ့ၢ်တၢ်လီၢ်တတီၤလီၤနီၤ. ကန့ၣ်အဃိန့ၣ် ဗန်းမော်ဝ့ၢ်တၢ်လီၢ်တတီၤန့ၣ် ပှၤသ့ဝဲန့ၣ်လီၤန့ၣ် လီၢ်ကဝီၤသ့ၣ်တဖၣ်န့ၣ် ပှၤသ့န့ၢ်ဝဲလၢာ်န့ၣ်လီၤနီၤ. ဒီးလၢအပူၤလါမၤရှး 7 သီန့ၣ် တၢ်စးထီၣ်မၤတၢ်ထီၣ်ဒုးန့ၣ် ဖဲဗန်းမော်ဝ့ၢ်ကီၢ်ဆၣ်ကိပူၤ ဒီးမူမီၢ်ကီၢ်ဆၣ် ဒီးဝဲမီၢ်ကီၢ်ဆၣ် ဒီးဖၣ်ကၣ်ကီၢ်ဆၣ်တၢ်လီၢ် လွံၢ်တီၤမးနီၤ, ကီၢ်ဆၣ်လွံၢ်ဘ့ၣ်အကိပူၤန့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် အိၣ်ဝဲဒၣ် အသုးကလၢၤခဲလၢာ်အဖျၢၣ် 20 ဖျၢၣ်န့ၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ်ဒီးနီၤ, ခးလီၤတဲာ်ဝဲဒၣ်ဒီးကဘီယူၤတဘ့ၣ်ဝဲလံန့ၣ် ပာ်ဖျါဝဲဒၣ်န့ၣ်လီၤ. ကချ့ၣ်ကီၢ်ဆၣ်ဗန်းမော်ဝ့ၢ် ဒီးဗန်းမော်ကီၢ်ဆၣ် ဒီးမူမီၢ်အဝ့ၢ်နီၤ, မူမီၢ်ကီၢ်ဆၣ်ကိပူၤဒီးဝဲမီၢ်ကီၢ်ဆၣ်ဒီးကီၢ်ဆၣ်သ့ၣ်တဖၣ်န့ၣ်နီၤ, တၢ်ကမၤဝဲဒၣ်တၢ်ထီၣ်ဒုး တၢ်ထီၣ်ဒုးအဝဲဒၣ်ကဆူၣ်ဝဲအဃိန့ၣ်နီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်အိၣ်လၢတၢ်ပလီၢ်ပဒီတက့ၢ်န့ၣ်နီၤ, KIA တၢ်ပာ်ကတိၤတၢ်ပၢမ့ၢ်လၢသုးခိၣ်ဒိၣ် အဝဲဒၣ်နီၢ်ပူၤ ဟ့ၣ်ပလီၢ်ဘၣ်ဝဲဒၣ်န့ၣ်လီၤ. အဝဲမ့ၢ်ဝဲဒၣ်လၢကချ့ၣ်ကီၢ်ဆၣ်တၢ်ဒုးကစီၣ်တဘိနီၤ, တၢ်ဒုးကစီၣ်အခံဘိနီၤ, ယဲယနကွၢ်တၢ်ဒုးကစီၣ်တဲဘၣ်မူဖိသရၣ်မး တၢ်ကစီၣ်လၢအဂၤဒီး မ့ၢ်လီၤစ့ၣ်ဝင်စားဒီး တဲဘၣ်က့ၤနီၤ, ဘၣ်ဃးလၢတၢ်ပှၤအိၣ်ဖှိၣ်မၤထီၣ်တၢ်မၤလိသ့ၣ်တဖၣ်မ့ၢ်အိၣ်န့ၣ် ယကတဲဘၣ်ဘၣ်ကွ့ၢ်ကွ့ၢ်မးနီၤ, အဝဲမ့ၢ်ဝဲဒၣ်လၢကချ့ၣ်ကီၢ်ဆၣ်တၢ်ဒုးကစီၣ်ဒီးတဘိနီၤ, ကချ့ၣ်န့ၣ် စးထီၣ်တၢ်ထီၣ်ဒုးန့ၣ် ဖဲအပူၤကွံာ်န့ၣ်သ့န့ၢ်ဝ့ၢ်ဖျၢၣ် 20 နီၤ, 20 ဖျၢၣ်နီၤ, sorry စခါဖျၢၣ် 20 ဖျၢၣ်နီၤ, ပၣ်ဃုာ်ဒီးဝ့ၢ်ယဲနီၤ, ခးလီၤတဲာ်ဒီးကဘီယူၤတဘ့ၣ်ယဲနီၤ, အဝဲသ့ၣ်န့ၣ် တဲဝဲဒၣ်တၢ်လၢကချ့ၣ်န့ၣ် အတသီၣ်တသဲအါဘၣ်နီၤ, တၢ်ကစီၣ်န့ၣ် ယထံၣ်ဘၣ်မးနီၤ, ဘၣ်န့ၣ်တသီၣ်တသဲအါဘၣ်ဝဲဒၣ် အကျိခးကဘီယူၤနီၣ်ဂံၢ်ဒီးထုးထီၣ်ပၠးနီတစဲးဘၣ်နီၤ, မ့မ့ၢ်လၢပှၤန့ၣ်ထုးထီၣ်ပၠးနီၤ, ဒ်သိးဝဲဒၣ် AA န့ၣ်ထုးထီၣ်ပၠးမးနီၤ, ယိၤပၠးဝဲက့ၤ, တဘျီန့ၣ်လၢ AA ယိၤပၠးမးနီၤ, မ့မ့ၢ်လၢဝးန့ၣ်တတဲဘၣ်မးနီၤ, ခဲအံၤဒီးလၢဟု တၢ်လၢ TNLA ND သ့ၣ်တဖၣ်န့ၣ် တယိၤပၠးနီတဘျီမးနီၤ, ကချ့ၣ်န့ၣ်တယိၤပၠး, အနီၢ်နီၢ်န့ၣ်ဒၣ် ကျိခးကဘီယူၤန့ၣ် အိၣ်လၢပှဲၤထီၣ်လၢကချ့ၣ်မးနီၤ, ဘၣ်န့ၣ်ဒီးတခါ စးထီၣ်လၢဒုၣ်ဒါသုးမီၤစိရိၤသ့ အဝဲဒၣ် ဟံးန့ၢ်တၢ်စိၢ်ထီၣ်မးဝံၤလီၢ်ခံန့ၣ် ခးလီၤတဲာ်ဒုၣ်ဒါသုးမီၤစိရိၤကဘီယူၤန့ၣ် အိၣ်သၢဘ့ၣ်လွံၢ်ဘ့ၣ်လံမးနီၤ, ကန့ၣ်ကျိခးကဘီယူၤဘၣ်ဝဲဒီး ကျိခးကဘီယူၤန့ၣ် ဘၣ်ခးလၢဝဲဒၣ် ကျိခးကဘီယူၤမးနီၤ, နာ်က့အဒိလီၤဝဲန့ၣ် ပၠးဝဲလၢခးလၢ ဖိုက်ဖိုက် ဒ်သိးကရံၣ်နံၤကီၢ်စဲၣ်န့ၣ် ခးလီၤတဲာ်ဝဲနာ်က့န့ၣ် ခးဝဲလၢကျိခးကဘီယူၤလီၤနီၤ, အဝဲဒၣ် KW န့ၣ် KWA က KW နီၤ, ခးလၢပှဲၤပှဲၤန့ၣ် ပၠးဝဲလၢဂီၤဒီး ပၠးဝဲလၢဟုန့ၣ်နီၤ, ပၠးဝဲလၢ ခးလၢပှဲၤပှဲၤန့ၣ် ဒိလီၤတၢ်မးနီၤ, ဒ်သိးလၢ အဘၣ်မနုၤန့ၣ် တၢ်လၢကျိခးကဘီယူၤန့ၣ် ကျိခးကဘီယူၤန့ၣ် တၢ်ဆါန့ၢ်ပှ့ၤလိာ်သးန့ၣ် ဘၣ်မ့ၢ်လၢ ပဒိၣ်တကိးပဒိၣ်လီၤမးနီၤ, ဝဲဒၣ်တၢ်ပၢဆှၢကရူၢ်န့ၣ် ဆါန့ၢ်ပှ့ၤလိာ်သးန့ၣ် တၢ်န့ၣ်အဃိန့ၣ် ပဝဲန့ၣ် ပပှ့ၤလၢ မီၤခိၣ်မးနီၤ, ပပှ့ၤလၢမီၤခိၣ်စ့ကွဲးအဃိန့ၣ် ပာ်ဖျါထီၣ်တဘူၣ်ယိာ် နာ်က့ ဒုၣ်ဒါသုးမီၤစိရိၤန့ၣ် မၤဝဲနးတလဲန့ၣ် ဒီးကဘီယူၤဒီးန့ၣ် ဘၣ်ထုးထီၣ်ပၠးက့ၤနီၤ, ဒ်သိးအဝဲဒၣ် ယိၤတဲဝဲဒၣ်စဒူးမးနီၤ, ဒ်သိးကဝဲဒၣ် ကဖုးဘၣ်သးက့ၤမးနီၤ, မ့မ့ၢ်ဘၣ်န့ၣ် အဝဲခးန့ၢ်ပှၤလၢကဘီယူၤမးမးလီၤန့ၣ် မ့ၢ်ပျးကဲန့ၣ် အဝဲန့ၣ်ကရှဲဝဲ အဝဲကလဲၤယံာ်ယံာ်ထီၣ်ကဲန့ၣ် ခးလီၤပှၤန့ၣ် ထံၣ်ယီၢ်မူတအိၣ်ယံၤဘၣ်. အနမၤသးကဲန့ၣ်မးနီၤ နဘၣ်ထုးထီၣ်ပျးန့ၣ် နဘၣ်ကွၢ်ပျးတၢ်ဟါ ကွၢ်န့ၢ်ဘၣ်. တၢ်ကစီၣ်န့ၣ် အပာ်ဖျါယဲန့ၣ်ထံၣ်ဘၣ်မးနီၤ တကဆ့န့ၣ်ထုးထီၣ်ပျးနီတစဲးဘၣ်. ဝဲဒၣ်ပှၤကညီဟီဒီး ခးကဘီယူၤလီၤတဲာ်တဘ့ၣ်ယံၤမးနီၤ အခးအိၣ်လၢကဘီ ကျိလၢန့ၣ်တဟီန့ၣ် helicopter ခးမးတဘ့ၣ်နီၤ တမ့ၢ်လၢခးလၢ ပှဲၤပှဲၤဒီး ပှဲၤပှဲၤနာ်က့န့ၣ် မ့ၢ်ဘူးန့ၣ်ဘၣ်မးနီၤ အကန့ၣ်ပထုးထီၣ်ပဝဲန့ၣ် ကညီကီၢ်သူလ့ၤပရၣ်ဝဲထုးထီၣ်ပျးဝဲလံယံၤမးနီၤ ဘၣ်လၢကျိခးကဘီယူၤန့ၣ် တၢ်မ့ၢ်ကျိခးကဘီယူၤဒ်သိးတဲန့ၣ် တၢ်န့ၣ်တဒ်သိးလၢဝဲဒၣ် ဝးဖီၣ်ဝဲမးနီၤ လၢန့ၣ် FN-68 အခါန့ၣ် အကဝဲန့ၣ် HN5 မ့တမ့ၢ်န့ၣ် F-16 မး N-16 မး တၢ်န့ၣ် N-16 မ့ၢ်လၢ N-16 A မ့ၢ်နီၤ F-16 နီၤ အကျိခးကဘီယူၤန့ၣ်နာ်က့ တဲဝဲဒၣ်တၢ်ထံၣ်အမုာ်ဂ့ၤဒၣ်လၢပှၤတ့တၢ်ခဲလၢာ်ဒီး ပှၤပဲာ်ထံနီၤဖးနီၤ ပှၤကွၢ်လၢပှၤဃုလ့ၣ်လၤဝဲဒၣ်သုးတၢ်ကစီၣ်သ့ၣ်တဖၣ်န့ၣ် အဝဲလဲၤကျိသ့ၣ်မးနီၤ model အီၣ်ဘၣ်ဆၣ်သနာ်က့န့ၣ် ဒ်သိးပှၤတဲန့ၣ် အဝဲ အတၢ်လဲၤတၢ်ယံၤ လဲၤတၢ်ချ့ယံၤနီၤ တဲဒၣ်ချ့တၢ် ကီၤလၤဝါတၢ်ဖိတၢ်လံၤနီၤ ကီၤလၤဝါတၢ်ဖိတၢ်လံၤန့ၣ် ကဂ့ၤဒိၣ်နီၢ်မ့ၢ်တရူးတၢ်ဖိတၢ်လံၤကဲမးတဲန့ၣ်နီၤ အတၢ် အလဲၤတၢ်န့ၣ် ချ့ထဲသိးကဘီယူၤမး တစဲးကၣ်န့ၣ် ကလဲၤဝဲဒၣ် အကွၢ်ဝဲဆံးလဲၣ်န့ၣ် အအိၣ်န့ၣ် ယတိၢ်နီတဘၣ်လၢၤဘၣ်နီၤ တၢ်လူၤဝဲချုးမးနီၤ တၢ် တုၤလၢတၢ်လံၤန့ၣ် ခးလီၤတဲာ်န့ၢ်မးတဲဒၣ်နီၤ jet fighter န့ၣ် ခးလီၤန့ၢ်န့ၣ်ဒီး မ့ၢ်ယူၤဘူးတကဲမး ကွၢ်မ့ၢ်ဝဲဒၣ် အဂၤကမၣ်မ့ၢ်ဝဲဒၣ် 19,000 လီၤနီၤ နခးန့ၢ်ဒံးမး မ့ၢ် 19,000 ဆူမဲာ်လၢ ဂၤ 23,000 ဘျဲၣ်လီၤဒီး ခးတတုၤလၢယဲဘၣ်နီၤ ဒီးတဟါညါတၢ်ကစီၣ်န့ၣ် ခဲလၢာ်န့ၣ် အိၣ်ပှဲၤလီၤန့ၣ် စံးဘျုးဘၣ်မိၢ်သရၣ်သမါလၢကီၢ်ယတၢ်ကစီၣ် ပူၤထီၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.